ကဲ ဟါလၢအဂ့ၤနီၤ, အဝဲသမူသကိးကိးဒံနီၢ်ဂၤဒဲးနီၤ, အဝဲ တနံၤညါန့ၣ် ကဟဲတဲလီၤတံၢ်ဒီးကဟဲတဲဘၣ်က့ၤသုနီၤ. ဘၣ်ဃးလၢတၢ်ပြၢန့ၣ် အဝဲကစးထီၣ်ဝဲဒၣ်ဖဲတလါညါ 15 သီနီၤ, ဒီးကတုၤဝဲဒၣ်လၢခဲကီးတလါ 25 သီ. မ့မ့ၢ်လၢတၢ်လၢပျၢၤန့ၣ်နီၤ သုဆှၢန့ၢ်လံနီၤ, ဆှၢမ့ၢ်ဆှၢလၢတၢ်ကလုၢ်တဒူၣ်န့ၣ်ဟီဒုဒီး အဝဲဒီးယကဘၣ် edit ဒံးတဝီဒံးမး, အဃိန့ၣ် ကဟံးတၢ်ဆၢကတီၢ်တစဲးလၢ ပှၤမ့ၢ်ဆှၢလၢ video တဒူၣ်န့ၣ်ဟီဒုဒီး တလိၣ် edit လၢၤဘၣ်မး, အဝဲကိညၢ်စဲး, တမံၤတမံၤဒီး အိၣ်လၢသုစုပူၤလီၤမးနီၤ, သုမ့ၢ်ဆှၢလၢတၢ်ကလုၢ်ဒီး ယကဟံးထီၣ်မူဒါမးနီၤ, ယက edit ထီၣ်က့ၤ ဒီးကဲထီၣ်က့ၤလၢတၢ်ဂီၤမူမးနီၤ. ဒီးဘၣ်ဃးလၢအဝဲဒၣ် တၢ်လၢပျၢၤအထီ ဒီးအဖုၣ်ခါန့ၣ်န့ၣ်နီၤ, ယမ့ၢ်သ့န့ၣ် နီၢ်ကီၢ်ဒီး ယတအဲၣ်ဒိးမၤလီၤဖုၣ်ဘၣ်မး, မံးနံး 30 န့ၣ် နီၢ်ကီၢ်ယအဲၣ်ဒိးမၤလၢမံးနံး 30 ဆူဖီခိၣ်လီၤ. နာ်က့သ့ၣ်ဒီး မၤတဘၣ်ဘၣ်နီၤ, ပှၤအါဒံအါဂၤအဃိန့ၣ်န့ၣ်နီၤ တဲဝဲဒၣ်လၢတၢ်ထီတစဲး, အဃိန့ၣ် ယကမၤလီၤဖုၣ်နီၤ ဖဲမံးနံး 20, နီၢ်ကီၢ်န့ၣ် တၢ်လၢပျၢၤဒု အမ့ၢ်ထီန့ၣ်ဒီး အဝဲပှၤကနၣ်အါတစဲးမး မုာ်တစဲးယါန့ၣ်, အဃိတမံၤတမံၤဒီး အိၣ်လၢသုစုပူၤလီၤနီၤ, သုမ့ၢ်မၤလၢမံးနံး 20 န့ၣ် မံးနံး 20 ဆူဖီခိၣ်ဒီးန့ၣ်လီၤမးနီၤ. OK နီၤ, အဝဲ သုဆှၢမ့ၢ်တဘၣ်ဘၣ်န့ၣ် ယကနဲၣ်ပၠးသုနီၤ. အံၤသုဟဲဖဲအဝဲတၢ်တဖျၢၣ်အံၤ ဖဲ Drive တဖျၢၣ်အံၤ, သုတၢ်မ့ၢ်တအိၣ်ဘၣ်ဟီဒုဒီး သု download, သု download လီၤဒုဒီး သု ဒ်သိးဒီးဒုးဘၣ်ထွဲမး connect ဒ်သိးဒီး ကွဲးလီၤဒီးသု email address န့ၣ် အဝဲန့ၣ်ကန့ၢ်လီၤ. ဘျီဒီးသုဝၢ်လီၤန့ၣ်နီၤ ကအိၣ်ဝဲယကဲအံၤ, ကအိၣ်ယကဲလီၤန့ၣ် ဟဲဆီၣ်လီၤဖဲတၢ်လိၣ်အံၤ ဒ်သိးဒီး သုကဘၣ် upload လီၤဝဲဒၣ်သုတၢ်ဂီၤမူဧါ မ့ၢ်မးဒီးတၢ်ကလုၢ်ဧါတဒူၣ်န့ၣ်မး, ဟဲဖဲ upload တဖျၢၣ်အံၤ ဒီးဘျီန့ၣ်န့ၣ် သုဃုထၢန့ၣ် ဒီးသုတၢ်ဂီၤမူအိၣ်ဖဲလဲၣ်, တၢ်ဂီၤမူအိၣ်ဖဲလဲၣ်နီၤ, ဒ်သိးဒီး တၢ်ကလုၢ်အိၣ်ဖဲလဲၣ်, တၢ်ကလုၢ်န့ၣ် အဒိတၢ်တဒူၣ်အံၤနီၤ, တၢ်ကလုၢ်န့ၣ် ယကဆီၣ်လီၤတဖျၢၣ်, ယဆီၣ်လီၤတဖျၢၣ်ဝံၤဘျီန့ၣ် ယဝဲကဟဲဖျါထီၣ်လ့ၣ်လ့ၣ်နီၤ, အဝဲက upload လီၤသး, upload လီၤသးမ့ၢ်ဝံၤဘျီဒုဒီး အဝဲ သု share လၢယအိၣ်န့ၣ်လီၤ. အကဲခီတမံၤတမံၤနီၤ ယကနဲၣ်ပၠးသု, အဒိအံၤ ဒ်သိးဒီး upload လီၤဝံၤလံနီၤ အဝဲန့ၣ် ကဖျါဝဲယကဲအံၤ, ကဖျါဝဲယကဲဘျီန့ၣ် သုဆီၣ်လီၤဖဲအံၤ, သုမၤဖဲ share တလိၣ်နီၤ, share တလိၣ်အံၤ, သုမၤဖဲ share လီၤ သုကွဲးလီၤဖဲ email ဖျၢၣ်နီၤ, email starboycha, OK, သုဆီၣ်တၢ်ဖျၢၣ်လီၤန့ၣ် သု share ဖဲတၢ်တဖျၢၣ်နီၤ, တၢ်တဖျၢၣ်န့ၣ် အန့ၣ်လီၤ, အဝဲတုၤလၢယအိၣ်လီၤမး တမံၤတမံၤအီၤဒုဒီး အမ့ၢ်တတုၤဘၣ်န့ၣ်နီၤ သုကွဲးလီၤန့ၢ်အါလၢ email ပူၤန့ၣ် သုဆှၢန့ၢ်အါကၠီတုၤလံဧါနီၤ ယကဲန့ၣ်, OK, ဒီးဆၢမုၢ်လၢ်လၢသုမၤကဘၣ်သုကွၢ်ကဘၣ်လီၤနီၤ ယကဲနီၤ, အဃိဒီးယနဲၣ်ပၠးသုဒီးအဝဲဒၣ်ဒီးကညီထီၣ်တစဲး ဘၣ်မနုၤလဲၣ် ပှၤတနီၤနီၤန့ၣ် တဆှၢဘၣ်ဘၣ်မး အတၢ်ကီလၢအဂီၢ်ယဲၢ် အဃိဒီးနၢ်ပၢၢ်မးတၢ်တခါန့ၣ် OK နီၤ, အဝဲအီၤဒုဒီးတမံၤတမံၤအီၤဒုဒီး ယတဲဘၣ်သုဝံၤလံနီၤ, သုကဘၣ်ဆှၢလၢယအိၣ်ကဲလဲၣ်ကဲလဲၣ်, ဒုးကွၢ်သုလီၤတံၢ်လီၤနီၤ, အဃိန့ၣ် ဆၢမုၢ်လၢ်လၢသုဆှၢကဘၣ်လီၤ, ဒီးဆၢမုၢ်လၢ်လၢသုကဟဲဟ့ၣ်ဂံၢ်ဟ့ၣ်ဘါအါအါလီၤနီၤ, ဒီးမ့ၢ်လၢတၢ်လၢပျၢၤအီၤဒုဒီး သုဆှၢဘၣ်ကန့ၢ်လံနီၤ, ကတဲနီၣ်သုတဝီလီၤ, ဆှၢခဲခါအံၤဟီ တဘၣ်နီတမံၤဘၣ်, တုၤလၢ 15 သီဘျီန့ၣ်နီၤ ယကပာ်လီၤန့ၢ်သုတဘျီဃီလီၤနီၤ, တမ့ၢ်လၢကပာ်လီၤတဘျီဃီလၢဒီဒူၣ်ဒီထၢမး ကပာ်လီၤန့ၢ်သု, အဒိတၢ်လၢပျၢၤမ့ၢ်အါဒီး ကပာ်လီၤန့ၢ်သု 2 နၣ်ရံၣ် 3 နၣ်ရံၣ်ဧါတဖျၢၣ်, 2 နၣ်ရံၣ်ဧါ 3 နၣ်ရံၣ်ဧါတဖျၢၣ်ယဲၢ်န့ၣ်မးနီၤ. OK, တမံၤတမံၤဒီး ပကတဲဆိယဲၢ်, ဒီးသုတၢ်သံကွၢ်မ့ၢ်အိၣ်တမံၤဂ့ၤတမံၤဂ့ၤ, ဒီးသုမ့ၢ်အဲၣ်ဒိးကးတၢ်တမံၤဂ့ၤတမံၤဂ့ၤန့ၣ်နီၤ, သုကွဲးလီၤလၢ comment ဒီးသုဟဲကးယၤသ့လီၤနီၤ, ယမ့ၢ်ဘၣ်တဲအါထီၣ်ဒီး ယကတဲအါထီၣ်ကဒါနီၤ, ဘၣ်ဃးလၢခိၣ်ဖးအီၤန့ၣ်တၢန့ၣ် တဂၤန့ၣ်နီၤ လၢ Australia dollar 5 ပီၢ်, ခံန့ၣ် 3 ပီၢ်နီၤ dollar, ဒီးသၢန့ၣ် 2 ပီၢ်နီၤ. OK, ပထံၣ်တိၢ်နီၣ်ကဒီးလိာ်သးလၢဆူမဲာ်ညါတဘျီဒီးနီၤ, တၢ်ဘျုးအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး.